သးဖှံကိးဂၤဒဲး, ထံၣ်လိာ်ဒီးပသးဒီတဘျီကဒီး ထဲတဂၤတမုၢ်တကိးတပၣ်, ဒီးတနံၤညါအံၤ တၢ်လၢ ယအဲၣ်ဒိးဟဲတဲန့ၣ် ဘၣ်ဃးဒီး တၢ်သူးသ့ၣ်လၤကပီၤ ဒီးယတဲ video လၢညါတချံးန့ၣ် အဘၣ်ဃးဝဲဒၣ်ဒီး ယတဲတၢ်န့ၣ်ဒုး ဘၣ်သ့ၣ်သ့ၣ်အကကမၣ်တက့ၢ်, ယထိၣ်သတြီၤယဲဒၣ်ဘၣ်ဃးဝဲ မၤထူရၤမုၢ်နံၤတဖုဘၣ်တဖုဒီး ယတဲလၢ KNU နီၤ KNLA အပှၤဒ်သိး အဝဲသ့ၣ်န့ၣ် အမၤဝဲဒၣ် မၤထူရၤမုၢ်နံၤန့ၣ် အသူးသ့ၣ်လၤကပီၤအိၣ်ဖျါဒိၣ်န့ၢ်မ့ၢ်ဒံး အဝဲ သုးခိၣ်ဆံၣ်သူးသ့ၣ်အဖွဲ့ KNA ဒီးယဒိးန့ၢ်ဘၣ်ယဲ ယအဲၣ်ဒိးတဲန့ၣ် တၢ် comment တခါလၢ အတဲဝဲဒၣ် တဲအ comment ဝဲဒၣ် ပှၤလၢအသူးသ့ၣ်အလၤကပီၤအိၣ်န့ၣ်မ့ၢ်သုးခိၣ်ဆံၣ်သူးလီၤနကျၢၤဧါ. ဒီး ပအဲၣ်ဒိးတဲဒုးအသူးသ့ၣ်လၤကပီၤတအိၣ်ဘၣ်ဒုးတမ့ၢ်ဘၣ် သူးသ့ၣ်အိၣ် ဘၣ်ဆၣ်သနာ်က့န့ၣ် အိၣ်ဒိၣ်အိၣ်ဆံးအီၤန့ၣ် အိၣ်ဒၣ်လၢ တဂၤတဂၤဝဲဒၣ်အတၢ်ပာ်သူၣ်ပာ်သးအဖီခိၣ်ဒီး အတၢ်ဒိးသန့ၤအသးဒီးတၢ်အိၣ်ဘူးအိၣ်တံၢ်အဖီခိၣ်ကပၣ်စ့ၢ်ကီးသ့ၣ်သ့ၣ်နီၤ. ပဝဲဒၣ်ဟီဒုးန့ၣ် ပအဲၣ်ဒိးတဲလၢ အသူးသ့ၣ်လၤကပီၤတအိၣ်ဘၣ်မ့ၢ်ဘၣ် သနာ်က့လၢပဖံဘၣ်နီၤ လၢပကစၢ်တၢ်တူၢ်ဘၣ်န့ၣ် အအိၣ်ဒိၣ်န့ၢ်ဒံး ခီပညီန့ၣ် အိၣ်ဆံးန့ၢ်ဒံး ခီပညီန့ၣ် ယအဲၣ်ဒိးတဲန့ၣ် အမၤန့ၣ်ဖျါဃံဖျါလၤ ဘၣ်ဆၣ်သနာ်က့အီၤန့ၣ် ခီဖျိလၢ အဝဲသ့ၣ်န့ၣ် အက့ၤပီဒီးပယီၤမ့ၢ်ဂ့ၤ, ဒီးအဝဲသ့ၣ်မၤအါဇာနည်န့ၣ်မ့ၢ်ဂ့ၤ, ဒ်သိးအကထုးန့ၢ်ပှၤကညီအသူၣ်အသးတခါအဖီခိၣ်လၢ အဝဲသ့ၣ်အတၢ်မၤလၢဝဲဒၣ် ပကတဲလၢ scammer casino တၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်ပီဒီးပယီၤဒီး အဝဲသ့ၣ် ဃုန့ၢ်စံးဘှါယ့တခါအဖီခိၣ် ဒ်သိးကန့ၢ်ပှၤကမျၢၢ်သ့ၣ်တဖၣ်အတၢ်ဆီၣ်ထွဲဒီး အဝဲသ့ၣ်မၤက့ၤဝဲ နံၤဒိၣ်နံၤထီလၢတနံၣ်ညါအံၤန့ၣ် ယအဲၣ်ဒိးတဲဒုးအသူးသ့ၣ်ဒုးအိၣ် ဘၣ်ဆၣ်သနာ်က့လၢပတူၢ်ဘၣ်န့ၣ် အသူးသ့ၣ်အိၣ်ဆံးတကဲး. နာ်က့ပှၤတဂၤဟဲ comment ဝဲဒၣ်ဟီနီၤ အကဲဝဲဒၣ် ယတသ့ၣ်ညါဘၣ်နၤ မ့ၢ်အပိာ်မုၣ်အပိာ်ခွါန့ၣ် အ Facebook အဝဲဒၣ်အ comment ဒၣ် အမံၤန့ၣ်လၢ နီၢ်ခ့ခ့နီၤ ဘၣ်ကဘၣ် နီၢ်က့က့ဧါ ယသ့ၣ်ဘၣ် အနာ်က့နီၢ်ခ့ခ့ လၢယကစၢ်တဂၤအဂီၢ်ဒီး ယတူၢ်ဘၣ်ဒီးတမုာ်အါဘၣ် နာ်က့အီၤဒီး ယမ့ၢ်တဲလၢယတကျၢၤဘၣ်ဒီး ကျၢၤတကဲးကဲး မ့ၢ်တဲလၢကျၢၤကဲးကဲးတကျၢၤယံၤဘၣ် နာ်က့လၢအတဲဝဲဒၣ်လၢ ပှၤလၢအသူးသ့ၣ်လၤကပီၤအိၣ်န့ၣ်မ့ၢ်ဝဲသုးခိၣ်ဆံၣ်သူးလီၤနကျၢၤဧါ တဲဝဲ. ဒီးယအဲၣ်ဒိးဟဲတဲအီၤန့ၣ် ကဲတမ့ၢ်လၢယဟဲတဲညီလီၤတၢ်တခါအံၤဘၣ် ဒိးသန့ၤသးလၢ ပဝဲဒၣ်ကညီဖိသ့ၣ်တဖၣ် ခီဖျိပတၢ်လီၤဖးအိၣ်အဖုအါအဃိန့ၣ် အကဲထီၣ်က့ၤလၢ ပအိၣ်ဃူဝဲဒၣ်တဂၤဒီးတဂၤန့ၣ် တဒ်သိး ပထံၣ်ဘၣ်လၢ social media အပူၤန့ၣ် အကဲဝဲတၢ်ဂ့ၢ်ကဲထီၣ်သးန့ၣ် ဒီး မ့ၢ်တဲလၢ သုးသ့ၣ်လၤကပီၤအိၣ်န့ၣ် နကျၢၤဧါဒုး သုးသ့ၣ်လၤကပီၤအိၣ် ယအဲၣ်ဒိးတူၢ်လိာ်န့ၣ် ယတူၢ်လိာ်ဆိကတၢၢ်သ့ၣ်သုးသ့ၣ်လၤကပီၤအိၣ် ဘၣ်ဆၣ်သနာ်က့ယတဲအီၤန့ၣ် အကဲလၢယတဂၤယတၢ်တူၢ်ဘၣ်န့ၣ် တအိၣ်ဒိၣ်န့ၢ်ထဲသိးဝဲဒၣ်လၢ ပ KNLA မၤဘၣ် အိၣ်တအိၣ် တမ့ၢ်တအိၣ်ဘၣ်တမ့ၢ်ဘၣ် တၢ်ပပှၤကညီဖိ ဟဲက့ၤမၤလၤကပီၤ မၤထူရၤမုၢ်နံၤဘျီန့ၣ် ပဟ့ၣ်ဝဲ credit ကိးဂၤဒဲးလီၤ ပတဲဝံၤလံ. နာ်က့လၢ အဲၣ်ဒိးတဲဘၣ်န့ၣ် အတၢ်န့ၣ် ပှၤဂၤန့ၣ် အတၢ်န့ၣ်တအိၣ်ထဲသိးလၢသုးခိၣ်ဆံၣ်သူးဘၣ်လီၤဒီး လၢယဂီၢ်န့ၣ် ယတူၢ်ဘၣ်ယသးလၢ အဝဲန့ၣ်လၢအကစၢ်အကျိၤအကျဲန့ၣ် အကျၢၤအဃိန့ၣ် ဟဲ comment ဝဲဒ်လီၤ ဘၣ်ဆၣ်သနာ်က့ဒီး ယတတဲအါယံၤဘၣ်. ဒီးတၢ်ယအဲၣ်ဒိးဟဲတဲအီၤန့ၣ် အဝဲဒၣ် အဝဲသ့ၣ်န့ၣ် လဲၤလဲၤက့ၤက့ၤဒီး ပကတဲလၢ အခွဲးထွဲဒီးက့ၤပီဒီးပယီၤဒီး ဟဲက့ၤခးပှၤ, ပကတဲဟဲက့ၤခးပှၤစံးဒၣ်န့ၣ် တမ့ၢ်ယၤဘၣ်, လၢဟဲက့ၤခးဝဲဒၣ် KNLA လၢတဘျီဃီ ပအိၣ်လၢတၢ်ပၢၢ်ဆၢပူၤ ဒီးပမၤဘၣ်တၢ်လၢသုးက့နွံဟီၣ်ကဝီၤဒီး အဝဲသုးခိၣ်ဆံၣ်သူးအပှၤဟဲထီၣ်ဝဲလ့ဒ့တၢ်ဒုးနီၤ ခးလီၤဘၣ်သးနီၤ အဝဲသ့ၣ် အဝဲဒၣ်ဟဲတီခိၣ်ရိၣ်မဲအကစၢ်တုၤဝဲလၢဖိသွံကၠိသ့ၣ်မတၤသ့ၣ် လိၣ်ဘီကပီၤကပၤန့ၣ် အဝဲ ယအဲၣ်ဒိးတဲန့ၣ် တမ့ၢ်လၢ ပသးဟ့အီၤဘၣ် အကဲဝဲဒၣ် ကဲထီၣ်ခိၣ်နၢ်တဂၤန့ၣ် ပပာ်လုၢ်ပာ်ပှ့ၤအီၤ ပပာ်ကဲအီၤ, ဘၣ်ဆၣ်သနာ်က့လၢအတၢ်ဖံးတၢ်မၤအဖီခိၣ်န့ၣ် တဘျီတခီၣ်န့ၣ် အမၤသးဒ်သိး အဝဲဒၣ် အဝဲဘျံးကဒံဘျံးကဒါပှၤကမျၢၢ်အဃိန့ၣ်နီၤ ပအဲၣ်ဒိးဟဲတဲအီၤဒုး အမၤတၢ်န့ၣ်ဒုး အဝဲ အတမ့ၢ်လၢပအိၣ်ဃူအီၤသ့ခဲလၢာ်ဘၣ်အဃိန့ၣ် အမၤတၢ်န့ၣ် အသုးသ့ၣ်လၤကပီၤအိၣ် ဘၣ်ဆၣ်တအိၣ်ထဲသိးလၢပှၤလၢအအိၣ်ထီဘိလၢ ပခီပညီတက့ၤပီဒီးပယီၤသ့ၣ်တဖၣ်ဘၣ် ပဟ့ၣ် credit န့ၣ်ကန့ၣ် ပတဲကန့ၣ် ဒီးအဝဲတဲဝဲဒၣ်လၢ ပၣ်လၢနကျၢၤက့ၤဧါတထံၣ်ဒီးလီၤဒုးဒီး ယအဲၣ်ဒိးတဲဒုး ဘၣ်သ့ၣ်သ့ၣ် အဝဲတအ့ၣ်လိာ်ဘၣ်သး ဒီးအဝဲ DKBA လၢညါဒီးခးလီၤဘၣ်သးလီၤဒုး လၢအဂီၢ်ဒုး အဝဲအိၣ်ဃူဝဲအါတစဲး မ့တမ့ၢ်အကဲဝဲလိၤလိၤဖဲန့ၣ် ယတသ့ၣ်ညါစ့ၢ်ကီးဘၣ်. ဒီးယၤန့ၣ် ယတအဲၣ်ဒိးထီဒါဘၣ်နီတဖုဘၣ် ယအဲၣ်ဒိးပှၤကညီဖိန့ၣ် ကဃူကဖိးန့ၣ် သုးသ့ၣ်လၤကပီၤအိၣ်ဒိၣ်အိၣ်ဆံးအီၤန့ၣ် အိၣ်ဒၣ်လၢတဂၤတဂၤ ပတၢ်ပာ်သးဒီးပတၢ်အိၣ်ဆၢထၢၣ်အဖီခိၣ်လီၤ. နီၢ်နီၢ်ဒီးပဟ့ၣ်ဝဲ credit ကိးဂၤဒဲး အဝဲသ့ၣ်န့ၣ်မၤတၢ်ဂ့ၤ ဒီးပထံၣ် ပဟ့ၣ် credit လၢအဝဲသ့ၣ်န့ၣ်ဟးက့ၤကဒါဒီးမၤက့ၤ ပကတဲမၤထူရၤမုၢ်နံၤလၢ ယအဲၣ်ဒိးတဲဖဲယတဲလၢညါန့ၣ် ကၢ်သိးလၢ အဝဲသ့ၣ်န့ၣ် ခီပညီန့ၣ် အသးအိၣ်က့ၤအပှၤကလုာ်တၢ်ဖံးတၢ်မၤ သးအိၣ်က့ၤစီၤဘိၣ်ကၠံအတၢ်လဲၤကျဲအဃိန့ၣ် အဝဲ ယအဲၣ်ဒိးတဲန့ၣ် အဝဲဟးက့ၤပာ်ဖျါသး ဟးက့ၤမၤဖျါထီၣ်ဝဲ ဒီးဘၣ်ဆၣ်သနာ်က့လၢအဝဲကဲ BGF လၢညါန့ၣ် အဝဲတဲဝဲဒၣ် စီၤဘိၣ်ကၠံတၢ်ကတိၤလွံၢ်ထံၣ်န့ၣ် အဝဲဟံးဝဲခံထံၣ်ဒံး ခရီး လူမျိုးဆိုရင် ဒါငယ်ငယ်ကတည်းက လက်နက်ကိုဖက်လာပြီးတော့ ကြီးလာတဲ့လူပါ။ ကရင်လက်နက်ဆိုတာ ဒါဘယ်တော့မှ စွန့်လွှတ်မှာမဟုတ်ဘူး၊ စွန့်ပစ်မှာမဟုတ်ဘူး။ အဲ့ဒါ ကျွန်တော်တို့ ကရင်လူမျိုးရဲ့ ဒါသဘာဝပဲ။ ကရင်လူမျိုးရဲ့သဘာဝပဲ။ ကရင်လူမျိုးဟာ တခြားနေရာမှာ မတော်ပေမဲ့ စစ်တိုက်တာတော်တယ်။ ဒါအမှန်ပဲ။ အဲ့ဒါကို ကျွန်တော်တို့ အရင် ကျွန်တော်ပြောသလိုပဲ စောဘဦးကြီးရဲ့ မူလေးချက် KNU တုန်းက ကျွန်တော်တို့လည်း ဒါ အပြည့်အဝ ဆုပ်ကိုင်ထားတယ်။ အခုထိ ကျွန်တော်တို့ အဲ့ဒီ စောဘဦးကြီး မူလေးချက်ရဲ့အောက်မှာလည်း အချက်နှစ်ချက်ကို လုံးဝ အပြည့်အဝ ကျွန်တော်တို့ ဆုပ်ကိုင်မှာပဲ။ အဟံးဝဲခံထံၣ်န့ၣ် ဒုးဖဲလဲၣ်ခံထံၣ်လဲၣ်တသ့ၣ်ညါဘၣ်. တၢ်အိၣ်လွံၢ်ထံၣ်န့ၣ် ပှၤတဲလွံၢ်ထံၣ်ဒီး မၤခံထံၣ်လီၤဒီးနကဲဒီး မၤကလဲၣ် ယဒွးတဘၣ်လၢအကစၢ်ထီၣ်ဝဲအတၢ်ပာ်သူၣ်ပာ်သးအဖီခိၣ်န့ၣ် ယအဲၣ်ဒိးတဲန့ၣ်မ့ၢ်အတဲဝဲပာ်လီၤစုကဝဲၤ တဂ့ၤတထံၣ် အကညီဖိစုကဝဲၤ ကဘီလၢကညီဖိစုပူၤဧါ, အဝဲတၢ်ဖဲလဲၣ်တထံၣ်လၢအဝဲတဲဝဲသးဟံးဝဲခံထံၣ်ဒံး အဝဲန့ၣ်ဒုန့ၣ် လၢအဝဲဒၣ်အကစၢ်တၢ်အိၣ်ဆၢထၢၣ်ဒီးအဝဲတဲဝဲ ဘၣ်မတၤလဲၣ်အဝဲန့ၣ် ယအဲၣ်ဒိးတဲလၢပှၤတနီၤနီၤထံၣ်အီၤလၢအဝဲမၤဝဲဒၣ် အာဇာနည်နေ့ န့ၣ် ဒ်သိး အက ပကတဲဘျံးကဒါဝဲဒၣ် ပပှၤကညီဖိအမဲာ်သၣ်ဒ်သိးပှၤကညီဖိကအိၣ်ဃူအီၤအါထီၣ်က့ၤ လၢအတၢ်မၤတဘျီအံၤအဖီခိၣ် ခီဖျိအဝဲထုးဖးသးဒီး ပယီၤလံအဃိန့ၣ် အဝဲမၤအံၤကညီဖိတၢ်မၤ ဒီးပှၤတနီၤတူၢ်လိာ်ဝဲအသိးဒီး ပှၤတနီၤတတူၢ်လိာ်ဘၣ်လၢခီဖျိလၢ အဝဲန့ၣ် အမၤဝဲဒၣ်တၢ်မၤတခါလၢပကိးလၢ scammer ဒံး ဒီးအဝဲမၤဝဲဒၣ်တၢ်မၤလၢခီပညီန့ၣ် တၢ်ဃုကျိၣ်ဃုစ့လၢအနီၢ်ကစၢ် ကလုၢ်အီၣ်က့ၤအသုးဖိသံၣ်ဖိမ့ၢ်ဂ့ၤ အဟံၣ်ဖိဃီဖိမ့ၢ်ဂ့ၤဒီးအပှၤတဝၢဒီး ပှၤလၢအိၣ်လၢအကဒုလာ် ဒ်သိးကၠိကီၢ်တၢ်ဆါဟံၣ်သ့ၣ်တဖၣ်အဂီၢ်န့ၣ် အဝဲဃုစ့ဒ်န့ၣ်အဃိန့ၣ် အါစုအါဘျီန့ၣ် ပထံၣ်ဘၣ်လၢ ထံဂုၤကီၢ်ဂၤသ့ၣ်တဖၣ်န့ၣ် ပကိးလၢ ဒဏ်ခတ်ပိတ်ဆို့မှု န့ၣ် အဝဲထုးထီၣ်ရၤလီၤဝဲဒၣ်လၢခီပညီန့ၣ် သုးခိၣ်ဆံၣ်သူးဒီးအဖိခွါမ့ၢ်ဂ့ၤဒီး ပှၤလၢဘၣ်ထွဲဒီးတနီၤနီၤန့ၣ် ခီပညီန့ၣ် အဝဲသ့ၣ်န့ၣ် ပိတ်ဆို့ဝဲမ့ၢ်လၢကီၢ်ချၢသ့ၣ်တၢ်ကဖီၣ်အီၤဒ်န့ၣ်ဒ်န့ၣ် အိၣ်ဝဲအသိးန့ၣ်နီၤ ပအဲၣ်ဒိးတဲအီၤန့ၣ် တၢ်သုးသ့ၣ်လၤကပီၤဒု ပဟ့ၣ်အ credit အကွၢ်ယါန့ၣ်တစဲးဖိလီၤ. ဒီးအဝဲတဲလၢသုးခိၣ်ဆံၣ်သူးန့ၣ် အသုးသ့ၣ်လၤကပီၤအိၣ်ဒိၣ်န့ၣ် တၢ်ဂၤလီၤနကျၢၤဒံးဧါန့ၣ် ပဝဲလၢ ယအဲၣ်ဒိးတဲအီၤန့ၣ် ယဟဲတဲခီန့ၣ် တမ့ၢ်လၢယထီဒါအီၤဘၣ် ဘၣ်ဆၣ်သနာ်က့အီၤဒု အဝဲမ့ၢ်တဲလၢနကျၢၤဧါဒုဒီး ကၢ်သိးယတဲမုၢ်ကီၢ်န့ၣ် ကျၢၤကဲးကဲး တကျၢၤကဲးကဲးအဖှဲးမး ယၤဒုန့ၣ် ဘၣ်ဆၣ်သနာ်က့ ယတလဲၤလၢ တၢ်တဲအပိၢ်အါဘၣ် ခီယလဲၤလၢ အခီပညီန့ၣ်ဒု ပှၤလၢအအိၣ်ဘူးအိၣ်တံၢ်ဘၣ်ဒီးန့ၢ်တၢ်ကဲဘျုးသ့ၣ်တဖၣ်န့ၣ်ဒုဒီး ကအိၣ်ဃူအါ ဒီးပှၤလၢ အိၣ်လၢကီၢ်ပူၤဖဲအဟီၣ်ကဝီၤ ပကတဲမဲာ်ပျဲတိၤမ့ၢ်ဂ့ၤ ဒီးလၢ လဲၤဖဲ ပလီၤလၢလါနဲဟီၣ်ကဝီၤလၢတကီဟီၣ်ကဝီၤသ့ၣ်တဖၣ်န့ၣ်ဒု ကအိၣ်ဃူအါ ဘၣ်သးအဝဲ ဂုာ်ကျဲးစၢးဆၢထၢၣ်ဝဲလၢအပှၤကလုာ်အဂီၢ်ဒ်သိး အဝဲတၢ်ဒုးတၢ်ယၤသုတအိၣ်တဂ့ၤ ကအိၣ်ကဒုဘၣ်လၢအဝဲသ့ၣ်တၢ်ပၢတၢ်ပြးဖီလာ်ကသ့အဂီၢ်န့ၣ် နမ့ၢ်အိၣ်လၢကီၢ်ပူၤစ့ၢ်ကီး နကအိၣ်ဃူအီၤလီၤ. ဘၣ်မတၤလဲၣ် တၢ်လၢတၢ်ဒုးတၢ်ယၤန့ၣ် အမၤဖှီၣ်ပှၤကညီ ဒီးအမၤလီၤတထြုးဝဲကညီတၢ်မူအိၣ်ဂဲၤအဃိန့ၣ် ပှၤကိးဂၤဒဲးတဘၣ်သးတၢ်ဒုးတၢ်ယၤလၢၤဘၣ်အဃိဒီး အဝဲဆၢထၢၣ်န့ၢ်ဝဲဒၣ်လၢအဂ့ၤကတၢၢ်အဃိန့ၣ် ယထံၣ်လၢပှၤအိၣ်ဃူအီၤအိၣ်အသိးန့ၣ် တမ့ၢ်တၢ်လၢအကမၣ်တခါစ့ၢ်ကီးဘၣ်. ဘၣ်မတၤလဲၣ် တၢ်ဒုးတၢ်ယၤနဒုးအနံၣ်ယံာ်လါယံာ် နဒုးဒုးတနၢၤ နဒုးဘျီဒု တၢ်စုကဝဲၤကွၢ်ဒီးအိၣ်တၢ်သံတၢ်ပှၢ်အိၣ် နဖိနလံၤ နမိၢ်နပၢ် နပုၢ်နဝဲၢ်မ့ၢ်တသံဘၣ် နတသ့ၣ်ညါဘၣ်. ဒီးပှၤလၢနအဲၣ်ဘၣ်သ့ၣ်တဖၣ်မ့ၢ်သံဘၣ်လၢ အဝဲတၢ်မၤတခါန့ၣ်အဃိဒီး နတဖံဘၣ် နတူၢ်ဘၣ်တမုာ်ဘၣ်န့ၣ် ကဲပှၤလၢ ဘူးတံၢ်ဆွေမျိုးသံဘၣ်သ့ၣ်တဖၣ်န့ၣ် ကတူၢ်ဘၣ်လီၤ. ဒီးသံဝံၤအလီၢ်ခံဒီးတၢ် ပကတဲလၢတၢ်ကွၢ်ထွဲသ့ၣ်တဖၣ်န့ၣ် မ့ၢ်တလၢတပှဲၤဘၣ်ဒီး အဝဲဒၣ်တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်န့ၣ် ကဟဲအိၣ်ထီၣ်တဆီတဆီလၢ ပှၤကညီဖိအတဝၢအကျါလၢတၢ်အိၣ်သးလၢမုၢ်ဆါတနံၤညါ ပထံၣ်ဘၣ်ဒီးပသ့ၣ်ညါဘၣ်န့ၣ်အိၣ်ဝဲအါမး ခီဖျိလၢ ပကတဲတၢ်ပၢၢ်ဆၢတၢ်မၤဒီးပတုာ်တသ့ဘၣ်, ဒီးနမ့ၢ်တပတုာ်ဘၣ်ဒီး နလိၣ်ဘၣ်ပှၤဒုးတၢ်ဖိ, နလိၣ်ဘၣ်ပှၤဒုးတၢ်ဖိဒီး နဃုအါထီၣ် နဃုအါထီၣ်ဒီး နဒုးတၢ်ဒုးတၢ်ဒီးမ့ၢ်သံဘျီန့ၣ် အကဲဝဲ တၢ်လၢနကဘၣ်ကွၢ်ထွဲက့ၤဟံၣ်ဖိဃီဖိသ့ၣ်တဖၣ် နမၤမ့ၢ်တန့ၢ်ဘၣ်န့ၣ် တၢ်ပာ်ဒ့ၣ်ပာ်ကမၣ်လိာ်သးအိၣ်ဝဲဒၣ်န့ၣ် ပထံၣ်ဘၣ်လၢပပှၤကညီဖိကျါလၢမုၢ်မဆါတနံၤညါ အိၣ်ဝဲဒၣ်ကွ့ၢ်ကွ့ၢ်န့ၣ် ပထံၣ်ဘၣ်ဒ်န့ၣ်. အဃိန့ၣ် အဝဲဃုဝဲကျဲလၢ အဝဲ ခီပညီန့ၣ် ထၢလီၤစးတၢ်ခိတၢ်သွဲ အဝဲကိးန့ၢ်တရိး ဒီးမၤအီၣ်မုၢ်ကျိၤဝဲၤကွာ် ဒီး ပကတဲဒီး တရိးကမၤလၢလံၣ်တၢ်ဒ်လဲၣ်ဒ်လဲၣ်ဂ့ၤဒီး အဝဲသ့ၣ်မ့ၢ်န့ၢ်ဝဲတၢ်ခိတၢ်သွဲကျိၣ်စ့ဒ်န့ၣ်ဒီး အဝဲသ့ၣ်န့ၣ် မၤဝဲဒၣ်လၢကၠိလၢကီၢ်လၢတၢ်ဆါဟံၣ်နီၤ လၢတၢ်အိၣ်ဆူၣ်အိၣ်ချ့တပာ်ဝံၤလီၤဒီးလၢ သုးဖိသံၣ်ဖိ အတၢ် ပကတဲအတၢ်ဂ့ၢ်ကအိၣ်ထီၣ်အဂီၢ်ဒီး အဝဲသ့ၣ်မၤဒ်န့ၣ်နီၤ. အကဲဝဲလၢ ပှၤတနီၤအဂီၢ်ဒီး အကဲဝဲသုးသ့ၣ်လၤကပီၤအိၣ် ဒီးကဲဝဲတၢ်လၢတၢ်ဂံၢ်ဆူၣ်တခါ. ဒီးဘၣ်ဆၣ်သနာ်က့န့ၣ် ယအဲၣ်ဒိးတဲန့ၣ် နမ့ၢ်မၤတၢ်ဒ်န့ၣ်ဒီး နကဘၣ်မၤတၢ်လၢ အဝဲနပှၤကလုာ်အတၢ်မၤတဲာ်တဲာ်ဖျုးဖျုး ဒီးနကဘၣ်အိၣ်ဒီးနထံရူၢ်ကီၢ်သဲးအတၢ်ဆီလီၤအကျိၤအကျဲ ဒါလီၤအကျိၤအကျဲဒီး နထံရူၢ်ကီၢ်သဲး ဒီးနပဒိၣ်ပပှၢ်မ့ၢ်အိၣ်န့ၣ် အကဲဝဲတလီၤဂာ်ဒ်သိးလၢပကတဲ mafia gang ဘၣ်. ဒီးခဲအံၤပှၤဖီၣ်စုကဝဲၤတဒူၣ်ဘၣ်တဒူၣ်န့ၣ် ခီဖျိလၢအဝဲသ့ၣ်အထံရူၢ်ကီၢ်သဲး အတၢ်အိၣ်လီၤတံၢ်တအိၣ်ဘၣ်ဒီး မၤသးပမ့ၢ်တဲန့ၣ် ဒ်သိး mafia အ gang ဖးဒိၣ်တ gang လၢ အအိၣ်ဆီလီၤသးလၢ အအိၣ်ဒီးအကစၢ်ဒၣ်ဝဲ အတၢ်သိၣ်တၢ်သီ အတၢ်စိတၢ်ကမီၤလၢအကစၢ်ထးခိၣ်ဒီး အကဲထီၣ်သးဒ်န့ၣ် ဒီးဘၣ်ဆၣ်သနာ်က့လၢ ပပှၤကညီအတၢ်ကရၢဒီး အဝဲသ့ၣ်အိၣ်ဒၣ်ဒီး ပကတဲသုးမုၢ်ဒိၣ်အတၢ်သိၣ်တၢ်သီစ့ၢ်ကီး, ဘၣ်ဆၣ်လၢတၢ်ကပာ်လီၤပျံၤလီၤယါဒီး ပဒိၣ်တဖုဒီးအတၢ်တီခိၣ်ရိၣ်မဲတအိၣ်ဘၣ်, ဒီးပထံၣ်ဘၣ်လၢအဝဲသ့ၣ်န့ၣ် အလဲၤပာ်ဝဲဒၣ်အပဒိၣ်လၢ ပယီၤပဒိၣ်အတၢ်ဟံးစုနဲၣ်ကျဲ, ဘၣ်ဆၣ်မ့မ့ၢ်သုးဃီန့ၣ် အဝဲသ့ၣ်တမ့ၢ်ပယီၤသုးဘၣ်. ဒီးအဝဲသ့ၣ်ကဟးက့ၤဟံးဝဲဒၣ်လၢ ပကတဲလၢ KNU အတၢ်သိၣ်တၢ်သီဒီး တဟံးဝဲလီၤတံၢ်လီၤဆဲးယံၤဘၣ်. ဒီးအါစုအါဘျီတၢ်စံၣ်ညီၣ်ပီတ့ၢ်သ့ၣ်တဖၣ် အဝဲသ့ၣ်မၤဝဲဒၣ်လၢအကစၢ်ဒၣ်ဝဲ အသုးအကျါဒီး စံၣ်ညီၣ်တဲာ်ဝဲဒ်န့ၣ် အိၣ်ဝဲစ့ၢ်ကီးလၢပထံၣ်ဘၣ်လၢမုၢ်မဆါတနံၤအံၤ ပပှၤကညီဖိကျါနီၤ. ဒီးပက့ၤကဒါက့ၤလၢဖဲမုၢ်ကီၢ် အဝဲသ့ၣ်န့ၣ် အဝဲသ့ၣ်မၤစံးဘှါယ့ဒီးတရူးဒီး ပထံၣ်ဘၣ်လၢ တၢ်ကဲဘျုးအိၣ် ဒီး တၢ်လဲၤထီၣ်လဲၤထီအိၣ် လၢအဝဲသ့ၣ်နီၢ်ကစၢ်ဒၣ်ဝဲတၢ်ကရၢကရိအဂီၢ်န့ၣ်, ဘၣ်ဆၣ်သနာ်က့ ပက့ၤကွၢ်န့ၣ် တၢ်ဘၣ်ဒိဘၣ်ထံးဝဲကညီအသုးသ့ၣ်လၤကပီၤန့ၣ် အိၣ်ဝဲစ့ၢ်ကီးလၢ ထံဂုၤကီၢ်ဂၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢပှၤကညီဖိသ့ၣ်တဖၣ်အံၤနီၤ, အဝဲဒၣ်အမၤဝဲဒၣ် ပကတဲလၢ mafia တၢ်ဖံးတၢ်မၤ, ဘၣ်မနုၤအဝဲသ့ၣ်တူၢ်လိာ်ဝဲဒၣ် အဝဲဒၣ်ပှၤလၢအလံၣ်အီၣ်စ့သ့ၣ်တဖၣ်န့ၣ် ပပာ်ကဲအီၤဒီးပကိးလၢ mafia အ gang သ့စ့ၢ်ကီး, ဒီးပှၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးအကျိၣ်စ့ဒီးဟဲ ဆီလီၤဝဲဒၣ်ဒီး ပကတဲအ company ဒီးအတၢ်ဒၣ်ဝဲအတၢ်သူၣ်ထီၣ်သ့ၣ်မတၤသ့ၣ်တဘျီဒီး အဝဲသ့ၣ်ကိးနုာ်ဝဲတရူးသ့ၣ်တဖၣ် ဒီးထံဂုၤကီၢ်ဂၤ ဒီးအမဲာ်ညါန့ၣ် ကိးဝဲဒၣ်ဒီး ပှၤကီၢ်ပယီၤဖိလၢဘၣ်သးမၤတၢ်မၤသ့ၣ်တဖၣ်ကိးဖဲန့ၣ် ဒီးအဝဲသ့ၣ်န့ၣ် အိၣ်ဒီးအကရၢၢ်ဒီး အဝဲသ့ၣ်ဟ့ၣ်လီၤဝဲတၢ်ဖံးတၢ်မၤလၢကဘၣ်မၤဝဲသ့ၣ်တဖၣ် ဒီးပှၤသ့ၣ်တဖၣ်န့ၣ် အမၤတၢ်မၤမ့ၢ်တန့ၢ်ဘၣ်ဒီး ဒိဝဲတီၢ်ဝဲဒၣ် ဒီးမၤဒၢၣ်မၤလီၤဝဲဒၣ်န့ၣ် ပထံၣ်ဘၣ်လၢ social media န့ၣ်ထီဘိ ဒီးတၢ်သ့ၣ်တဖၣ်န့ၣ် အအိၣ်ဟဲန့ၣ်ဖဲလဲၣ် အိၣ်ဟဲလၢ ပကတဲလၢယိၤဒိၣ်ကီၢ်စဲၣ်တပၤနီၤ လၢကီၢ်ပယီၤထးခီတပၤ ဒီးခီဖျိလၢတရူးမၤဃံးန့ၣ် အဝဲသ့ၣ်ဟဲက့ၤလီၤလၢပအိၣ်တပၤ ဟဲက့ၤလီၤလၢထံဆၢကီၢ်ဆၢလံတပၤဒီး ပထံၣ်ဘၣ်က့ၤလၢ အဝဲ KNA နီၤ BGF ဆူ KNA အပှၤမၤဝဲမ့ၢ်ဂ့ၤ, ဒီးလၢ DKBA န့ၣ် အသုးခိၣ်သုးနၢ်သ့ၣ်တဖၣ်န့ၣ် မၤဝဲမ့ၢ်ဂ့ၤန့ၣ် အိၣ်ဝဲဒၣ်လၢကညီဖိအကျါ အဃိန့ၣ် တုၤမ့ၢ်နမၤတၢ်သ့ၣ်တဖၣ်န့ၣ်လၢ တၢ်ဃုစ့ဒ်န့ၣ်တဖၣ်ဒီး အကဲနရၢနတၢ်ကရၢကရိဒီး ပကတဲလၢသုးသ့ၣ်လၤကပီၤဒီး ကအိၣ်ဝဲလၢပှၤတနီၤဂီၢ်ဘၣ်ဆၣ်ဒီး မ့မ့ၢ်လၢထံဂုၤကီၢ်ဂၤအမဲာ်သၣ်ဒီးတၢ်အိၣ်သးဟီန့ၣ် နသုးဂံၢ်ဘါကအိၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် အကဲဝဲဒၣ်မ့ၢ်တၢ်တခါလၢ အတပှဲၤဒီးအသုးသ့ၣ်လၤကပီၤဒီး ပကတဲလၢ အဖှီၣ်ဒီးသဲစး လၢ ပကတဲလၢ ဒ်သိးလၢပှၤပူထီၣ်တၢ်ဖိလိၤလိၤတဖုလၢအကလိၣ်ဘၣ်အထံသဘျ့ကီၢ်သဘျ့မ့ၢ် အကလိၣ်ဘၣ်အကနီၢ်ကစၢ်တၢ်ခွဲးတၢ်ယာ် တၢ်ထဲသိးတုၤသိးမ့ၢ်တအိၣ်ဘၣ် တမ့ၢ်ဒ်န့ၣ်ဘၣ်. ဒီးပမ့ၢ်က့ၤကွၢ်ဒီးအဝဲသ့ၣ်ဟီန့ၣ် အဝဲဒၣ်တီခံသီန့ၣ် ပဒုးတၢ်ပဘၢၣ်ဆၢတၢ်န့ၣ် ပကလိၣ်ဘၣ်နီၢ်ကစၢ်တၢ်ခွဲးတၢ်ယာ်တၢ်ထဲသိးတုၤသိး ဒီးပှၤသ့ၣ်တဖၣ်န့ၣ် တုၤမ့ၢ်အဝဲသ့ၣ်အိၣ်ဒီး အပျဲၢ်အဘီၣ်ဒီးအစိကမီၤဒီး အတၢ်စုကဝဲၤလီၤန့ၣ် လၢအဝဲသ့ၣ်အဂီၢ်န့ၣ် တၢ်ခွဲးတၢ်ယာ်တၢ်ထဲသိးတုၤသိးန့ၣ် အိၣ်ဝဲဒ်သိးပယီၤသုးခိၣ်သ့ၣ်တဖၣ် ဒီးအတၢ်ခွဲးတၢ်ယာ်န့ၣ် အိၣ်ဒိၣ်န့ၢ်ဒံး အဝဲပှၤကီၢ်ပယီၤဖိတနီၤနီၤ လၢအအိၣ်လၢကီၢ်ပယီၤလၢတၢ်ခွဲးတၢ်ယာ်တအိၣ်ဘၣ်န့ၣ် ပအဲၣ်ဒိးတဲဒ်လဲၣ်န့ၣ် အဝဲသ့ၣ်န့ၣ်သ့ၣ်တဖၣ်န့ၣ် စံၣ်လီၤ ကါပူၤ ပှၤဘၣ်ကုၢ်ထီၣ်န့ၣ်ပဲတြီ ဟးထီၣ်လီၤ ပှၤဒုးကၢခိၣ်မီၤ လဲၤတၢ်က့ၤတၢ် ပှၤဘၣ်မၤန့ၢ်အီၤဒီးအဂၤ တၢ်သ့ၣ်တဖၣ်န့ၣ် အဖီခိၣ်န့ၣ် ပမ့ၢ်က့ၤကွၢ်န့ၣ် အတၢ်ခွဲးတၢ်ယာ်တၢ်ထဲသိးတုၤသိးအိၣ်ဝဲထဲသိး ပယီၤသုးသ့ၣ်တဖၣ်အဃိန့ၣ် အဝဲသ့ၣ်မၤဝဲကဲ ဒီးမ့မ့ၢ်လၢပှၤကမျၢၢ်ဟီမး ဒ်သိးပယီၤသုးမၤဝဲမၤနၢၤမၤဃၣ်အပှၤကမျၢၢ်အသိး တၢ်ခွဲးတၢ်ယာ်တအိၣ်လၢပှၤကမျၢၢ်အဂီၢ်ဘၣ်အသိးန့ၣ် အဝဲသ့ၣ်စ့ၢ်ကီးနီၤ အဝဲသ့ၣ်အတၢ်ခွဲးတၢ်ယာ်တကအိၣ်ထဲသိးတုၤသိး ဘၣ်ဆၣ်လၢပှၤကမျၢၢ်တနီၤနီၤအဂီၢ်ဟီန့ၣ် တၢ်ခွဲးတၢ်ယာ်န့ၣ်ကအိၣ်စှၤဝဲသ့ၣ်သ့ၣ် ဒီးမ့ၢ်ပမ့ၢ်က့ၤတဲလၢတၢ်ခွဲးတၢ်ယာ် ပလိၣ်ဘၣ်တၢ်ခွဲးတၢ်ယာ်တၢ်ထဲသိးတုၤသိးဘျီန့ၣ် လၢ သုးခိၣ်သုးနၢ်တနီၤအဂီၢ်လၢကညီတၢ်ကရၢကရိန့ၣ် အတၢ်ထဲသိးတုၤသိးအိၣ်ဒီးပယီၤအဃိန့ၣ် ဘၣ်ဃးလၢကခးထီၣ်ခီၣ်ဆူ ထံကီၢ်မ့ၢ်ဂ့ၤ လၢတၢ်သဘျ့အဂီၢ်တခါခါမ့ၢ်ဂ့ၤန့ၣ် လၢအဝဲသ့ၣ်အဂီၢ်န့ၣ် သဘျ့လံ ဒီးအိၣ်ဝဲမုာ်လံလၢပယီၤတၢ်ပၢဖီလာ်န့ၣ် ဒီးခဲအံၤပထံၣ်ဘၣ်က့ၤစ့ၢ်ကီးလၢ ပယီၤသုးန့ၣ်ကိးနံၤဒဲးဟဲ ခးဝဲဒၣ်ပကတဲဖလူ မ့ၢ်လဲၣ်ပာ်သ့ၣ်တဖၣ်နီၤ ပကတဲ အဝဲဒၣ်ဖဲဖဲန့ၣ်သ့ၣ်တဖၣ်န့ၣ် အဝဲဖဲလ့က့ၢ်ကီးသ့ၣ်တဖၣ်န့ၣ် တၢ်ဒုးန့ၣ် အဝဲအိၣ်ထီဘိလီၤ. ဒီးပထံၣ်ဘၣ်ဂ့ၤလၢ ပှၤတနီၤတဲဝဲဒၣ်လၢ ဒုးကၠီၤဝဲဒၣ် democracy အဖှဲးတၢ် ဒုးကၠီၤဝဲဒၣ် ပယီၤဖိ PDF အတၢ် အနီၢ်နီၢ်ဒုန့ၣ်လၢ ယၤတဂၤယတၢ်ထံၣ်အီၤန့ၣ် တမ့ၢ်ဝဲဒၣ် ပှၤသ့ၣ်တဖၣ်န့ၣ် ပဘၣ်ဒုးကၠီၤတၢ်ဘၣ်. ပှၤသ့ၣ်တဖၣ်န့ၣ် အဟဲဒုးကၠီၤန့ၢ်ပဟီၣ်ကဝီၤ, ပဟီၣ်ကဝီၤသ့ၣ်တဖၣ် ပယီၤဟဲဒုးပၢဝဲလၢအနံၣ်တဖၣ်အနံၣ် ဒီး အိၣ်ဝဲဒၣ်လၢအဆီလီၤအစခါန့ၣ်နီၤ ဖဲ 2021 ပယီၤသ့ၣ်အဲၣ်နၤ ပယီၤ သုးဟံးဆူၣ်တၢ်စိတၢ်ကမီၤဝံၤဒီး အဝဲသ့ၣ်တဖၣ်န့ၣ် ဟဲထီၣ်ဒီး ပှၤဟ့ၣ်အီၤတၢ်သိၣ်လိဝံၤ ပကတဲလၢဟ့ၣ်လီၤဒီးတၢ်စုကဝဲၤဒီး အဝဲသ့ၣ်မၤစၢၤဝဲဒီးဒုးကၠီၤဝဲသပှၢ်ပှၢ်န့ၣ် တၢ်လီၢ်လၢပကတဲလၢသုးက့ဃုဟီၣ်ကဝီၤမ့ၢ်ဂ့ၤ သုးက့နွံဟီၣ်ကဝီၤမ့ၢ်ဂ့ၤန့ၣ်နီၤ အဝဲဒၣ် ပပှၤကညီသ့ၣ်တဖၣ်န့ၣ် က့ၤန့ၢ်က့ၤဝဲဒၣ်ဒီဒူၣ်ဒီး ပကတဲလၢသုးက့ယဲၢ်နီၤ လၢလီၢ်ခၢၣ်သးလၢမၤနၢၤပျီဒၣ်လဲာ်ပှၤက့ၤန့ၢ်က့ၤန့ၣ် အခီဖျိလၢ ပပှၤကညီဖိသ့ၣ်တဖၣ်န့ၣ် အဝဲ တမ့ၢ်လၢပလဲၤဒုးကၠီၤပယီၤတၢ်လၢဝ့ၢ်တကူၣ်ဘၣ် အဝဲသ့ၣ်တဖၣ်ဟဲထီၣ်လၢပအိၣ်ဒီးဒုးကၠီၤက့ၤပတၢ်ဃိန့ၣ် ပန့ၢ်က့ၤပဟီၣ်ကဝီၤ အကဲမ့မ့ၢ်လၢယၤတဂၤယတၢ်ထံၣ်န့ၣ် ပှၤတနီၤကထံၣ်ဝဲဒၣ်လၢ ဒုးကၠီၤပယီၤဖိတၢ် ပှၤသ့ၣ်တဖၣ်ဟဲထီၣ်န့ၣ် အကဟဲမၤစိာ်သုဟီၣ်ကဝီၤလီၤ ဒုးအိၣ်ထီၣ်တၢ်ဒုးတၢ်ယၤလီၤန့ၣ် သုပှၤကမျၢၢ်သ့ၣ်တဖၣ်တအိၣ်ဘၣ်တၢ်မုာ်တၢ်ခုၣ်ဘၣ်. ဒီးဘၣ်ဆၣ်သနာ်က့အီၤန့ၣ် နကအိၣ်ဘၣ်တၢ်မုာ်တၢ်ခုၣ်န့ၣ် ပယီၤသုးစခါန့ၣ် အိၣ်ဝဲနဖီခိၣ်တဖျၢၣ်တဖျၢၣ် နမ့ၢ်လဲၤထီၣ်က့ၤလီၤ နဘၣ်ဃ့ခွဲး တုၤဒၣ်လဲာ် အဝဲသ့ၣ်တၢ်ကရၢအခိၣ်နၢ်သ့ၣ်တဖၣ်န့ၣ် အမ့ၢ်ကမၤအီၣ်တၢ်တမံၤမံၤန့ၣ် ပယီၤပကတဲတၢ်ယ့မူမ့ၢ်ဂ့ၤနီၤ အဝဲမ့ၢ်ဟဲအိၣ်ဖဲန့ၣ် အဝဲသ့ၣ်န့ၣ် ကဘၣ်ဟ့ၣ်အီၣ်ဝဲဒီးကဘၣ်တဲကျၢၤဝဲ အဝဲတၢ်သ့ၣ်တဖၣ်န့ၣ် အတၢ်လီၤဆီသ့ၣ်တဖၣ်န့ၣ် မ့မ့ၢ်လၢ ပှၤတနီၤနီၤတသ့ၣ်ညါဝဲဘၣ်နီၤ ပမ့ၢ်က့ၤကွၢ်ထံထံန့ၣ် ပယီၤသုးမ့ၢ်တအိၣ်ဘၣ်န့ၣ် အဝဲသ့ၣ်န့ၣ် တၢ်စိတၢ်ကမီၤပှဲၤတုၤ ဒီးဘၣ်ဆၣ်သနာ်က့ ပယီၤသုးမ့ၢ်ဟဲအိၣ်အီၤန့ၣ် အဝဲသ့ၣ်န့ၣ် တၢ်စိတၢ်ကမီၤတအိၣ်ပှဲၤတုၤဒီးထဲသိးလၢ အဝဲပယီၤသုးဟဲပၢအဝဲသ့ၣ်ဘၣ် အဝဲတၢ်လီၤဆီတစဲး အဃိန့ၣ် ယအဲၣ်ဒိးတဲန့ၣ် ပယီၤဟဲအိၣ်ဖဲန့ၣ် နဘၣ်ဒုးဖျိး နဒုးဖျိးမ့ၢ်န့ၢ်န့ၣ်ဒုးဖျိးမး ဒီးခဲခါအံၤ ပယီၤသုးဟဲထီၣ်ဒုးကဒါန့ၣ် ခီဖျိလၢ ပကတဲသ့ၣ်မး ပပှၤသုးဖိ ပှၤ KNLA အသုးဒီး PDF သ့ၣ်တဖၣ်တြီဆၢအဃိန့ၣ် အကဲဝဲဒၣ်ပယီၤန့ၣ် တဟဲနုာ်ကဒါက့ၤတုၤလၢဝီၤလံၤဟီၣ်ကဝီၤဒီး အကဲဝဲဒၣ် ပမ့ၢ်တဲန့ၣ် KTLA သ့ၣ်န့ၣ် အိၣ်မုာ်အိၣ်ခုၣ်ဘၣ်ဒံး ဒီးအါစုဘျီပထံၣ်ဘၣ်လၢ ပှၤပာ်ဒ့ၣ်ပာ်ကမၣ်ဝဲ ပှၤဒုးတၢ်ဖိသ့ၣ်တဖၣ် မ့ၢ်အဒုးတၢ်န့ၣ် မ့ၢ်ပှၤကမျၢၢ်တအိၣ်မုာ်အိၣ်ခုၣ်ဘၣ် ပှၤကမျၢၢ်ဒုးနမ့ၢ် မၢလၢပယီၤဟဲအိၣ်ဖဲအစခါတဖျၢၣ်တဖျၢၣ်လီၤ မ့ၢ်အိၣ်အဟီၣ်ကဝီၤတအိၣ်မုာ်အိၣ်ခုၣ်ဘၣ်ဝဲ ပဝဲဒၣ်န့ၣ် အဲၣ်ဒိးတဲလၢပှၤတနီၤန့ၣ် အဲၣ်ဒိးဒုးဖျိးအံၤပယီၤသ့ၣ်တဖၣ်န့ၣ် က့ၤအိၣ်လၢအလီၢ်လၢဝ့ၢ်တကူၣ်သ့ၣ်မတၤသ့ၣ်န့ၣ် ဒီးပဝဲဒၣ်ပတၢ်လီၢ်န့ၣ် ပကစၢ်ကပၢ ဒီးကဲဝဲတၢ်လီၤဆီယါန့ၣ်အဃိန့ၣ်နီၤ မ့ၢ်တဲလၢနၢ်ပၢၢ်ညီညီန့ၣ် ပှၤဒုးတၢ်ဖဲဖလူဟီၣ်ကဝီၤဖဲဖဲန့ၣ် လၢညါဟါပှၤဒုးလၢအနံၣ်တဖၣ်နံၣ်အိၣ်ဒီးစခါအဃိန့ၣ် ပကတဲန့ၣ် အဝဲလၢခံလီၤန့ၣ်အဆူ ခဲခဲအံၤစ့ၢ်ကီး အဝဲသ့ၣ်တီၣ်ဝဲဒၣ်ကန့ၢ်ဝဲနံၣ်လဲၣ်တသ့ၣ်ညါ မ့ၢ်က့ၤကွၢ်လၢတၢ်စ့န့ၣ် တၢ်စုကဝဲၤန့ၣ်နီၤ အဝဲလၢာ်တခါဒီး အဝဲပှၤတ့ဝဲအိၣ်ဒီးအစဲးတခါဒီး နပှ့ၤန့ၢ်တခါဒီး ဘၣ်သ့ၣ် မုၢ်တနံၤဒီး အဝဲသ့ၣ်တူၢ်ဝဲတန့ၢ်ဘၣ် ဒီးတူၢ်ဝဲမ့ၢ်တန့ၢ်ဘၣ်န့ၣ်နီၤ ပယီၤန့ၣ်ခဲအံၤဆီလီၤစခါလီၤ ဆီလီၤစခါဒီး ပမ့ၢ်တဲန့ၣ်လၢ ပှၤလၢအထုးထီၣ်ကြေညာလၢထံကီၢ်သ့ၣ်တဖၣ် ဒ်သိးလၢအိၣ်ကရ့ၣ်ခံသ့ၣ်တဖၣ်စ့ၢ်ကီးန့ၣ် အတအိၣ်ဘၣ်တၢ်မုာ်စ့ၢ်ကီးဘၣ် ပှၤသဘိသံၣ်ဖိသ့ၣ်တဖၣ်န့ၣ်နီၤ အကဲဝဲတၢ်လၢပဘၣ်နၢ်ပၢၢ်အီၤစ့စ့ယါန့ၣ် အဃိန့ၣ် ပပှၤကညီဖိန့ၣ် တလိၣ်လၢပတဲဆါလီၤပသးဒိၣ်ဒိၣ်ဘၣ် တၢ်ခဲလၢာ်ပဘၣ်ကွၢ်ကၠိ ပဘၣ်ထံၣ်ကၠိတၢ်တခါတခါတခါ တၢ်ကမၤအသးန့ၣ် တၢ်ကီတၢ်ခဲန့ၣ်အိၣ် ဒီးပှၤလၢအဟ့ၣ်လီၤသးလၢထံကီၢ်ပှၤကလုာ်အဂီၢ် ပကတဲလၢဒုးတၢ်အိၣ်ဒံးအဃိန့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါဃီ တမ့ၢ်လၢပကဘၣ်လဲၤတဲဆါတကိးဝဲဘၣ်. ဒီးဒ်န့ၣ်အသိး ပှၤဖီၣ်စုကဝဲၤတဖုဘၣ်တဖုစ့ၢ်ကီး ပဘၣ်ကွၢ်အီၤမ့ၢ်ရှဲနီၤ အဝဲသ့ၣ်တဖၣ်န့ၣ် အဝဲအတၢ်အိၣ်ဆၢထၢၣ်န့ၣ် အကဲဝဲ အကမၤန့ၢ်က့ၤဝဲဒၣ် ဆူမဲာ်ညါတၢ်မၤနၢၤဒ်လဲၣ်, ဒီးခဲအံၤတၢ်ဃၣ်က့ၤသးအိၣ်အသိးန့ၣ် တၢ်ကမၤသကိးဆူညါကအိၣ်ဒ်လဲၣ်. ဒီးတဖုဘၣ်တဖုန့ၣ် ခဲအံၤပထံၣ်ဘၣ်လၢ ခီဖျိတၢ်ဃူတၢ်ဖိးတအိၣ်ဘၣ်အဃိန့ၣ် ပပှၤကညီဖိန့ၣ် အလဲၤဂၤပူၤဂၤပူၤလီၤ. ဒီးဒ်သိးယတဲ video လၢညါတခါန့ၣ်နီၤ အကဲဝဲဒၣ်တဂၤတဒူၣ်တဂၤတဒူၣ်န့ၣ် အိၣ်ဒၣ်သူၣ်ထီၣ်အဝဲသ့ၣ်တၢ်စိတၢ်ကမီၤလၢအကစၢ်ဒၣ်ဝဲ တဂၤဟီၣ်ကဝီၤန့ၣ် အကစၢ်ဒၣ်ဝဲ ကဒဲကဒဲန့ၣ် အဝဲသ့ၣ်တၢ်ဘၣ်ဂ့ၤဂူၤ တၢ်သဘံၣ်သဘုၣ်အိၣ်ယဲလီၤလၢအကျိၤအကျဲဒၣ်ဝဲန့ၣ် အဝဲမ့ၢ်နကဟဲဆီလီၤ န casino ဟီၣ်ကဝီၤလၢယဟီၣ်ကဝီၤပူၤဧါ နကဟဲဆီလီၤ နကဟဲမၤလဲၢ်ထီၣ် နအီၣ်လဲၢ်ထီၣ် နနဲၣ်လၢယဟီၣ်ကဝီၤပူၤဧါ. အဝဲသ့ၣ်န့ၣ် ကဒဲကဒဲန့ၣ် အကဲဒၣ်လၢ KNU ပှၤမ့ၢ်ဂ့ၤဒီးလၢ KNA ပှၤမ့ၢ်ဂ့ၤ PC ပှၤ DKB အဝဲသ့ၣ်ကဒဲကဒဲန့ၣ် တၢ်ဘၣ်ဂ့ၤဂူၤအိၣ်စ့ၢ်ကီးနီၤ လၢကန့ၣ် အအိၣ်ဘၣ်ဒီး အဝဲဒၣ် KTLA တဒူၣ်န့ၣ်နီၤ အ့ၣ်လီၤယၤလီၤသးဒီး အဝဲဒၣ် KNLA အပှၤသ့ၣ်တဖၣ်န့ၣ် ပပှၤကညီဖိန့ၣ် မ့မ့ၢ်တဲန့ၣ် တၢ်သူၣ်သ့ၣ်လၤကပီၤန့ၣ် ပဃုဘၣ်ကီမးလၢခီဖျိလၢတၢ်တဃူတဖိးဘၣ်ခဲအံၤ, ဒီးပမ့ၢ်က့ၤကွၢ်စ့ၢ်ကီး ဒီးတဲဝဲလၢ သုးတဒူၣ်န့ၣ် KNA န့ၣ် အသုးအိၣ်ပှဲၤကလးပှဲၤကလးနီၤ အဝဲဟီၣ်ကဝီၤဒုး တၢ်ပာ်ဖျါန့ၢ်ဝဲအကလးကလး, မ့မ့ၢ်က့ၤကွၢ် KNU နာ်က့ ဒီး KNLA အသုးစ့ၢ်ကီး တမ့ၢ်တၢ်စးယံၤဘၣ်တၢ် နဆီလီၤ နဟီၣ်ကဝီၤလဲၢ်ထီဘျီဒုဒီး ပကတဲလၢ နသုးဂံၢ်ဘါန့ၣ်ဒု ကအိၣ်ဝဲဖဲအကြၢး ဘၣ်ဆၣ်သနာ်က့ နမ့ၢ်အိၣ်ဖှိၣ်ဒု နပျးလီၤသုးဂံၢ်ဘါထဲသိးပှၤပျး နပျးန့ၢ်ဝဲ နဝဲပတၢ်ဒု တဂၤကစၢ်သုးက့ တဂၤကစၢ်ကီၢ်ရ့ၣ်လီၤ ပကဘၣ်ဟံးဝဲဒၣ် အကစၢ်ဒၣ်ဝဲန့ၣ် မၤဝဲန့ၣ် အတၢ်အိၣ်ဒၣ်ဟီ မ့ၢ်တထဲသိးဘၣ်ဆၣ်သနာ်က့ တၢ်ပမ့ၢ်က့ၤကွၢ်အံၤစ့ၢ်ကီး ပ အဝဲဒၣ် KNA အသုးစ့ၢ်ကီးနီၤ အတမ့ၢ်အိၣ်ထဲ ဝဲပှၤဒုးတၢ်ဖိဒီးပှၤလၢပှၤကညီဖိဘၣ်နီၤ ပယီၤဖိဒီဒူၣ်အသိးဒီး ပှၤဖိသၣ်ဒၣ်လဲာ် ပထံၣ်ဘၣ်လၢ အဝဲသ့ၣ်န့ၣ် ကၠီၤကျိကၠီၤဝါဒီး အဝဲသ့ၣ်ဆူန့ၣ်အနီၣ်ဂံၢ်ဒီးဟဲကဲသုးန့ၣ်နီၤ ဒီးတထံၣ်လၢတနီၤနီၤန့ၣ် ဖိသၣ်န့ၣ် အဝဲ အီမူၤသးဒီးတီၣ်ထီၣ် လၢအ Facebook သ့ၣ်တဖၣ်ဒီးဒိလီၤအဂီၤဒီး selfie ဝဲဒၣ် တီၣ်ထီၣ်အတၢ်ဂီၤသ့ၣ်တဖၣ်န့ၣ် ပထံၣ်ဘၣ်န့ၣ် အဝဲ ပကတဲဖိသၣ်ဖိလီၤနီၤ အဝဲ အသူထီၣ်ဝဲတၢ်မူၤတၢ်ဘှီးဒီးဟဲကဲဝဲ KNA သုးဒီး နမ့ၢ်ဆူၣ်လၢအနီၣ်ဂံၢ်ဒ်န့ၣ် ကျါဒီးနီၣ်ဂံၢ်ကအါဝဲလၢအကလးတဖၣ်ကလးနီၤ ဒီးအဂၤတမံၤန့ၣ် အဝဲသ့ၣ်အမၤတၢ်န့ၣ် ပက့ၤကွၢ်ကဒါဘၣ်ဃးဒီး အဝဲလၢ အဝဲသ့ၣ်အ scammer အကိပူၤနီၤ အဝဲသ့ၣ်တူၢ်လိာ်သရိာ်အန့ၢ်က့န့ၣ်နီၤ အကိပူၤန့ၣ် တၢ်မၤဒၢမၤလီၤသ့ၣ်တဖၣ်န့ၣ် အိၣ်ထဲလဲၣ် နမ့ၢ်တလဲၤနုာ်ကွၢ်လၢအဒွဲဒီး နမ့ၢ်တသ့ၣ်ညါထွဲလၢအဒွဲပူၤဘၣ်န့ၣ်နီၤ အကဲဝဲ နတသ့ၣ်ညါလီၤတံၢ်ဘၣ်ဒီး နကပတြၢၤလၢအဘ့ၣ်ခိၣ်န့ၣ် ပတြၢၤသ့မး ဘၣ်ဆၣ်သနာ်က့ ပမ့ၢ်က့ၤကွၢ်လၢတၢ်အိၣ်သးခဲလၢာ်အီၤန့ၣ် အကဲဝဲ အတဟ့ၣ်ဝဲဒၣ် ကညီဖိခဲလၢာ်အတၢ်သးမံဘၣ် ကဟ့ၣ်ဝဲကညီဖိတနီၤနီၤတၢ်သးမံ ဒီးမ့ၢ်တဲလၢအသုးသ့ၣ်လၤကပီၤအိၣ်ဧါတအိၣ်ဧါဒီးအတၢ်အိၣ်နီၤ ဘၣ်ဆၣ်သနာ်က့ ပမ့ၢ်တဲလၢ မ့ၢ်က့ၤမၤကညီဖိတၢ်မၤလၢလၢာ်ဆ့ဆ့အီၤဒီး ပကဟ့ၣ်အီၤ credit ပှဲၤပှဲၤလၢအကဲဝဲ အမ့ၢ်ကညီသုးမုၢ်ဒိၣ်တဖုလၢအိၣ်ဒီးအသုးသ့ၣ်လၤကပီၤ ဒီးခဲအံၤမ့ၢ်က့ၤကွၢ်လၢအက့ၢ်အဂီၤတၢ်အိၣ်သးဒီးတၢ်ကယီကယဲဒီး မ့ၢ်ပှၤတဖုလၢအိၣ်ဒီးအသုးသ့ၣ်လၤကပီၤ ဘၣ်ဆၣ်ဒီးမ့ၢ်က့ၤကွၢ်လၢ အက့ၢ်အလဲအီၤန့ၣ် တမ့ၢ်လၢ အကြၢးအိၣ်ဒီးအသုးသ့ၣ်လၤကပီၤထဲန့ၣ်ညါဘၣ် အဝဲန့ၣ်တမ့ၢ်လၢ ယဟဲတဲဆါဝဲဒၣ်တဖုတဖုဘၣ် အကဲဝဲယဟဲတဲအီၤန့ၣ် တဲလၢ အခီပညီန့ၣ် တၢ်အိၣ်သးလၢမုၢ်မဆါတနံၤလၢပပှၤကညီဖိသ့ၣ်တဖၣ် အဝဲအအိၣ်ဃူတၢ်တခါတခါဒီးအဖီခိၣ်ဒီးအတၢ်ထံၣ်တခါတခါအဖီခိၣ်လီၤ. ဒီးယဲဒၣ်ဒီး အသုးသ့ၣ်လၤကပီၤအိၣ်ဧါတအိၣ်ဧါဒီး ယတဟ့ၣ်အီၤလၢ 100 မျး 100 ဘၣ်. ဒီးပှၤတဂၤတဲဝဲဒၣ်လၢ နထံၣ်ထူတၢန့ၣ် နတဘၣ် နထံၣ်တၢ်ဘီဘီတၢ် နတဘၣ်ဆိကမိၣ်လၢထူဘၣ်နီၤ. အကဲဝဲ ပှၤအ့ၣ်အဘီန့ၣ် နကဆိကမိၣ်လၢထူန့ၣ် အတဘၣ်ထီဘိယံၤဘၣ်. အကဲဝဲယအဲၣ်ဒိးတဲန့ၣ် ကန့ၣ်မးအဃိန့ၣ် အကဲဝဲဒၣ် နမ့ၢ်ဟဲတဲလၢ သုးခိၣ်ဆံၣ်သူန့ၣ် လၤကပီၤအိၣ်လီၤ နကျၢၤဧါဒီး နမ့ၢ်တဲလၢယတကျၢၤဘၣ်ဆၣ်သနာ်က့ ယကျၢၤတစဲးတစဲးယဲနီၤ ယမ့ၢ်တကျၢၤခဲလၢာ်ဘၣ်ဆၣ်သနာ်က့ ယအဲၣ်ဒိးတဲန့ၣ် ပတဲဟီပတဲန့ၣ်လၢ အဝဲတၢ်ကိးကပၤဒဲး ပှၤကညီ ကိးကပၤဒဲးအတၢ်အိၣ်သး ကညီကီၢ်ပူၤ ကညီကီၢ်ချၢနီၤ ကညီကီၢ်ဆၢသ့ၣ်တဖၣ်တၢ်အိၣ်သးနီၤ. အဃိန့ၣ် တၢ်ကီတၢ်ခဲန့ၣ် အိၣ်ကိးဖုဒဲးလီၤ. ဒီးအတၢ်ဂ့ၤန့ၣ်အိၣ်ကိးဖုဒဲးအသိးန့ၣ် တၢ်လီၤတိၤလီၤကးအိၣ်ကိးဖုဒဲးလီၤဒီး မ့မ့ၢ်လၢ နမ့ၢ်တဲလၢနကျၢၤဧါတကျၢၤဧါဒီး အိၣ်ဒၣ်တဂၤဒီးတဂၤ ကစၢ်တၢ်ဃုသ့ၣ်ညါအဖီခိၣ်လီၤ. အဝဲန့ၣ်ဒီး နဃုသ့ၣ်ညါလၢအတွ့ယ့မ့ၢ်အါဒီး နကသ့ၣ်ညါတၢ်အါ ဒီးနမ့ၢ်ထံၣ်လၢအဘ့ၣ်ခိၣ်ဒီး ဘၣ်သ့ၣ်န့ၣ် နကထံၣ်ဝဲလၢအဘ့ၣ်ခိၣ်အတၢ်ဂ့ၤတနီၤ. အဃိန့ၣ် တၢ်လၢယအဲၣ်ဒိးဟဲတဲန့ၣ် ယဲဒၣ်ယတအဲၣ်ဒိးလၢ ထီဒုၣ်ထီဒါဒီး ပှၤနီတဖု တၢ်ကရၢကရိနီတဖုဘၣ်. ဒီးယပှၤကလုာ်န့ၣ် ယအဲၣ်ကိးဖုဒဲးလီၤ. ဒီးယဟဲတဲတၢ်ဟီန့ၣ် တမ့ၢ်လၢ ယတဲဆါဝဲဒၣ် ပှၤတဂၤမ့ၢ် တၢ်ကရၢကရိတဒူၣ်တဒူၣ်မ့ၢ်ဘၣ်. ယဟဲတဲဝဲဒၣ်လၢတၢ်ထံၣ် ကၢ်သိး view တခါလၢ အဝဲတၢ်အိၣ်သးလၢမုၢ်မဆါတနံၤညါနီၤ. ဘၣ်ဃးတၢ်သုးသ့ၣ်လၤကပီၤဒီး အကအိၣ်ဝဲတဂၤလၢအလီၢ်အကျဲသနၢၣ်ဘၣ်ဆၣ်သနာ်က့ ဒိးသန့ၤအသးလၢပဝဲ တဂၤဒီးတဂၤ ပဟ့ၣ်အီၤတၢ် respect ဒီးတၢ်သုးသ့ၣ်လၤကပီၤ ပကတဲဒီးတၢ်ပာ်ကဲဝဲသ့ၣ်န့ၣ်အိၣ်ထဲလဲၣ်အီၤန့ၣ် အိၣ်ဒၣ်လၢပကစၢ်တဂၤအသးလီၤ. ဒီးဘၣ်ဆၣ်သနာ်က့ နမ့ၢ်လဲၤတုၤလၢ သုးခိၣ်ဆံၣ်သူဟီၣ်ကဝီၤဒီး နဘၣ်ဟ့ၣ်အီၤ credit လၢတၢ်ပာ်ကဲသ့ၣ်မတၤသ့ၣ်န့ၣ် ထဲသိးအဝဲအကဲခိၣ်နၢ်တဂၤ ဒီးအဝဲမ့ၢ်တပျဲနၤလၢကထံၣ်လိာ်သးနီၤ နထံၣ်လိာ်သးတသ့ဘၣ်အသိးန့ၣ် အဝဲန့ၣ်မ့ၢ်ဝဲတၢ်တခါလၢပဘၣ်သ့ၣ်ညါဆိဘၣ်ကီနီၤ. အဝဲန့ၣ်မ့ၢ်ဝဲဒၣ် ခိၣ်နၢ်သ့ၣ်တဖၣ် အဝဲသ့ၣ်အိၣ်ဒီးအတၢ်စိကမီၤလၢအဝဲသ့ၣ်အနီၢ်ကစၢ်ဒၣ်ဝဲဟီၣ်ကဝီၤပူၤအဃိန့ၣ် အကဲဝဲဒၣ်ဘၣ်လၢသုးသ့ၣ်လၤကပီၤဒီး အိၣ်ဒၣ်တခါလၢ ပတဲအီၤဖဲတၢ်မၤဝဲနံၤဒိၣ်နံၤထီတဘျီလီၤ. မ့မ့ၢ်လၢအကစၢ်ဒၣ်ဝဲအကစၢ်ဒီး အတၢ်စိကမီၤအိၣ်ပှဲၤတုၤန့ၣ် ဝဲန့ၣ် ပတူၢ်လိာ်ကိးဂၤဒဲးလီၤနီၤ. အဃိန့ၣ် မ့မ့ၢ်လၢ ယ video တချ့အီၤဒီး ယဟဲတဲဆၢက့ၤယဲဘၣ်ဃးဒီးပှၤတဂၤတဲဝဲဒၣ်လၢ ဝဲသုးခိၣ်ဆံၣ်သူန့ၣ် အသုးသ့ၣ်အိၣ်ဒိၣ်ကတၢၢ်လီၤ နကျၢၤဧါလီၤန့ၣ် ယဟဲတဲဆၢက့ၤယဲဒၣ်နီၤ. ယကျၢၤဒီးယကျၢၤ ယဖဲကြၢးနၤ ယတမ့ၢ်လၢကျၢၤလဲၤကူၣ်ဘၣ် ဒီးယအဲၣ်ဒိးဟဲတဲန့ၣ် ပပာ်လုၢ်ပာ်ပှ့ၤပှၤကညီဖိတၢ်ကရၢကရိကိးဖုဒဲး ဒီးပှၤကညီဖိခိၣ်နၢ်ကိးဂၤဒဲး ဒီးတကးဘၣ်ဒီးပှၤကညီဖိလၢဟီၣ်ခိၣ်ဒီတဘ့ၣ်ကိးဂၤဒဲးလၢ အအိၣ်ဒီးအသုးသ့ၣ်လၤကပီၤကိးဂၤဒဲးလၢတဂၤလၢအလီၢ်အကျဲသနၢၣ်န့ၣ်နီၤ. အကဲဝဲဒၣ် မ့ၢ်ဒၣ်ယတၢ်ဟဲတဲဒုးနၢ်ဟူလၢတနံၤညါလီၤ. အဃိန့ၣ်လၢတနံၤညါ ယအဲၣ်ဒိးတဲက့ၤသုဝဲကိးဂၤဒဲးလၢ တၢ်ဘျုးကိးဂၤဒဲးလီၤ. အိၣ်ဆူၣ်သးဖှံကိးဂၤဒဲး bye bye.